Hello, hello ကိးဂၤဒဲး, တနံၤညါအံၤန့ၣ် လါ July 25 သီနီၤ, 2021 မ့ၢ်ဝဲဒၣ် Sunday မုၢ်ဒဲး, ဒီးခဲအံၤန့ၣ် သုဒိကနၣ်တၢ်တၢ်ကစီၣ်လၢ Daily Karen News လၢကီၢ်အမဲရကၤ, ဒီးယၤမူမူအ့ ကပာ်ဖျါထီၣ်န့ၢ်သုတၢ်ကစီၣ်န့ၣ်လီၤနီၤ. ဒီးခဲအံၤန့ၣ် ယကတဲဘၣ်ဃးဝဲဒၣ်လၢနီၤ တၢ်အ့ၣ်လိာ်သးကဲထီၣ်ဝဲဒၣ်လၢ soccer game နီၤ, ဒီးယဆိကမိၣ်ယတတဲဘၣ် အခီၣ်ထံးန့ၣ် ဘၣ်မနုၤဃိလဲၣ်နီၤ ဘၣ်ဆၣ်ဘၣ်တီၤဝဲဒၣ်လၢယလဲၤဝဲဒၣ်လၢအဝဲန့ၣ် တၢ်ပြၢတခါန့ၣ်က့ၤ, ဒီးအဂၤတမံၤန့ၣ်နီၤ ဖဲလၢတၢ်ကဲထီၣ်သးခါန့ၣ်နီၤ ယအိၣ်တီတီလၢတၢ်ကဲထီၣ်သးန့ၣ် အကပၤတီတီလီၤနီၤ, ground ခၢၣ်သးတီတီလီၤမ့ၢ်နီၤ, နာ်က့ယဆိကမိၣ်ယတတဲဘၣ် ဘၣ်မနုၤဃိလဲၣ်နီၤ, ပတအဲၣ်ဒိးကဲဝဲဒၣ် ဘျါကၣ်နါဘၣ်နီၤ, ခဲကပှၤကထံၣ်လၢ ဝဲသရၣ်မုၣ်မူအ့ ဟဲဝဲဒၣ်လၢပပှဲၤမ့ၢ်ကတဲအီၤပဂ့ၢ်နီၤ, ဒီးတမ့ၢ်ဒ်န့ၣ်ဘၣ် အဝဲန့ၣ် သရၣ်မုၣ်တဂၤတဲယၤလၢအဝဲန့ၣ် တဲရှဲကန့ၣ်တကဲးနီၤ, ဘၣ်မနုၤဃိလဲၣ် သးစၢ်တနီၤန့ၣ်နီၤ အဝဲသ့ၣ်ပှၤပာ်ဒ့ၣ်ပာ်ကမၣ်န့ၣ် တူၢ်ဝဲဒၣ်တကဲဘၣ်နီၤ, အဃိသတးန့ၣ်နီၤ ပကကွၢ်ထွဲဒၣ် clip နီၤ လၢအဝဲန့ၣ် video clip လၢအဝဲန့ၣ်ပှၤဒိဃာ် ဆိကမိၣ်န့ၣ် သုထံၣ်ဝဲဒၣ်ဝံၤလံနီၤ, ဒီးတၢ်တခါအံၤန့ၣ် ဆိကမိၣ်ကဲဝဲဒၣ်လၢအကဲထီၣ်ဝဲဒၣ်အခီၣ်ထံး ကဲထီၣ်ဝဲဒၣ်အခီၣ်ထံးကတၢၢ် Oh my God, he getting jumped. God damn, he getting beat the လၢန့ၣ်အကွၢ်ဆံသးဝါတဂၤန့ၣ် လူၤထိလိာ်သးနီၤ, လူၤထိလိာ်သးဘျီဒ်န့ၣ် ပှၤလၢအကၤဆ့ကၤဖးဝါတဂၤန့ၣ် အကဲဒၣ် Arab အကလုာ်နီၤ, အဝဲသ့ၣ်ဟဲထူပြဲစ့ၢ်ကီးဘီလၢပှၤဝဲန့ၣ် soccer tournament တဘျီအံၤ တၢ်ဆိကမိၣ်မ့ၢ်တကမၣ်န့ၣ်နီၤ. လၢန့ၣ်ပှၤအူဝဲဒၣ်မူခိၣ်လၢလဲၤလုၢ်နီၤ, နက့ နက့လိာ်သးဒ်ဆၢကတီၢ်န့ၣ်နီၤ, မ့ၢ်မ့ၢ် အဃိသတးန့ၣ် video clip တခါအံၤန့ၣ် တပာ်ဝဲဒၣ် clip တခါအံၤန့ၣ် တပာ်ဝဲဒၣ်ခဲလၢာ်ခဲဆ့ဘၣ်နီၤ, ဒီးယကတဲမ့ၢ် Oh my God, he getting jumped. God damn, he getting beat the fuck up. Okay, နသုထံၣ်ဝဲဒၣ်နီၤ အဝဲန့ၣ်အကၤဆ့ကၤဝါတဂၤန့ၣ်နီၤ, ယတၢ်ဆိကမိၣ်မ့ၢ်တကမၣ်န့ၣ်နီၤ အဝဲဆ့ၣ်နီၤဝဲဒၣ်လၢ အဝဲအိၣ်ဝဲဒၣ်ကွၢ်ဝဲဒၣ်ပှၤထူဘီဆၢကတီၢ်နီၤ, ဒီးဘၣ်သ့ၣ်န့ၣ် တၢ်တဲအါလိာ်သးနီၤ, ဒီးယနၢ်ဟူဝဲဒၣ်လၢအဝဲန့ၣ် အဆိၣ်ဝဲဒၣ်ဒ်သိးပှၤကညီဖိမ့ၢ်နီၤ, တဲဒၣ်လၢပှၤကညီဖိထူဘီတကျၢၤသံဘၣ်နီၤ, ဒီးဆိၣ်ဝဲအဃိသတးန့ၣ် တၢ်တဲအါကမ့ၢ်လၢထူဘီဆၢကတီၢ်ဒီးနီၤ, အဝဲန့ၣ်တၢ်သးသမံလိာ်သးကန့ၣ်ကဲထီၣ်ဝဲဒၣ်နီၤ, ဒီးတခံသၢန့ၣ်နီၤ ဘၣ်လၢပှၤထူဘီဆၢကတီၢ်လီၤ ယလဲၤဃီၤန့ၣ် ယဟးကၠီၤဒီးဃၣ်ဖိတဖျၢၣ် ယဟးထၢတိၢ်မၤပူၤဒီး ပှၤတသ့ၣ်ညါယၤဘၣ်နီၤ, ယဟးထၢတိၢ်မၤပူၤန့ၣ် ယယီၢ်သးစဲးစဲးက့ ဆိကမိၣ်ဒီးမတၤဂၤလဲၣ်အိၣ်ဒီးဟဲထၢတိၢ်မၤပူၤဒ်လဲၣ်ဂ့ၤသ့ၣ်နီၤ, တခံသၢဒီးနီၤ အဝဲန့ၣ်ပှၤဂဲၤထၢၣ်ယါလိာ်သးန့ၣ် ယအိၣ်လၢဖဲန့ၣ်ကိးပသူက့နီၤ, က့ပှၤတနၢ်ဟူလိာ်သးဘၣ်မ့ၢ်နီၤ, တၢ်ကဲထီၣ်ဒ်န့ၣ်နီၤ, ဒီးတကၠိဖိန့ၣ်နီၤ ပှၤတဂၤကၤဆ့ကၤဝါတဂၤအံၤနီၤ အသွံၣ်လီၤမးနီၤ, အသွံၣ်လီၤမးဒီဒူၣ်အဂီၤညါအနါဒ့ၣ်ဒီး အသးနါပှၢ်နီၤ, ဒီးအဝဲန့ၣ်ပှၤဃ့လဲန့ၢ်ဝဲဒၣ်ဆ့ကၤတဘ့ၣ် အလဲဝဲဒၣ်ဆ့ကၤဂၢၢ်, ဒီးပှၤဖီၣ်ဝဲဒၣ်တဘျီနီၤ, ဖီၣ်ဝဲဒၣ်နီၤ, ဒီးအဝဲန့ၣ် တကၠိဖိန့ၣ် ဟဲက့ၤယါလိာ်ကဒီးက့ၤသးဒီးမ့ၢ်အအ့ၣ်လိာ်သးန့ၣ်နီၤ, ပှၤကညီကဒဲကဒဲအကလုာ်ဂၤန့ၣ် တယာ်တဘၣ်ဒံးဘၣ်နီၤ, ဘၣ်မနုၤဃိလဲၣ် လၢခီၣ်ထံးအီၤန့ၣ်န့ၣ် ထံၣ်ဝဲဒၣ်လၢ ကလုာ်ဂၤအကျါန့ၣ် တၢ်ဂၤအံၤလီၤနီၤ, ဒီးမ့မ့ၢ်မုၢ်ကၢၢ်န့ၣ်နီၤ နကွၢ်စၢ်လၢပှၤဒုးန့ၣ် လၢပှၤကွၢ်လၢအခီၣ် ကဒုးကွၢ်သုလၢ clip တခါအံၤ အ share ဒိၣ်ကဲနာ်က့ အထၢနုာ်ဝဲဒၣ်လၢ အဝဲန့ၣ် ပှၤတၢ်ဂီၤမူအကလုာ်အဃိန့ၣ် ယဘၣ်ပဲာ်ဃာ်မး, ယမ့ၢ်တပဲာ်ဃာ်န့ၣ် အဝဲန့ၣ် ပှၤက အဝဲန့ၣ် license ကစၢ်န့ၣ် အဝဲတအဲၣ်ဘၣ်မးနီၤ, အဃိန့ၣ် ပဲာ်ဃာ်ကလုာ် နာ်က့နကွၢ်စၢ်ဝဲ နကွၢ်မတၤထိလိာ်သးလဲၣ်နီၤ, နကွၢ်ဆိစၢ်ဝဲထံၣ် ကလုာ်ဂၤဒီးအဝဲန့ၣ် ကလုာ်ဂၤဒီးပှၤကညီနီၤ, နထံၣ်မ့ၢ်ဧါနီၤ. အဃိန့ၣ် အကၤဆ့ကၤ blue လၢန့ၣ်န့ၣ်နီၤ, အလါအဲတခါန့ၣ် အကဲဒၣ်ကလုာ်ဂၤနီၤ. Okay နီၤ, အဃိသတးန့ၣ် တၢ်ဒ်အိၣ်ထီၣ်ဒ်န့ၣ် ပှၤပာ်ဒ့ၣ်ပာ်ကမၣ်နၤလဲၣ် ပှၤသးစၢ်, ဘၣ်မနုၤဃိလဲၣ် အဝဲသ့ၣ်ထူဘီမ့ၢ်ဧါနီၤ, ဒီးအဝဲန့ၣ် ပတတဲလၢအဝဲသ့ၣ်တၢ်ကမၣ်တအိၣ်ဘၣ်နီၤ, ဒီးသးစၢ်သ့ၣ်တဖၣ်နီၤ, အဝဲန့ၣ်နသုထံၣ်လီၤ, နသုထိလိာ်သး, အဃိန့ၣ် ပှၤမ့ၢ်တဲလၢထိလိာ်သးဒီး အဝဲန့ၣ်တလိၣ်သးထီၣ်ဘၣ်နီၤ, ဘၣ်ဆၣ်ဒီးနီၤ, တမံၤန့ၣ် ပဘၣ်နၢ်ပၢၢ်ဝဲဒၣ်နီၤ, တၢ်ကဲထီၣ်ဝဲဒၣ်ဒ်အံၤန့ၣ်နီၤ, အထူသးကဟးဂီၤဝဲဒၣ်မတၤအမံၤလဲၣ်, ကဟးဂီၤဝဲဒၣ်ပှၤတီခိၣ်ရိၣ်မဲဒၣ်အမံၤ, ဒီးကဟးဂီၤဝဲဒၣ်ပှၤကညီတဝၢအမံၤ, ပှၤကထံၣ်ဝဲဒၣ်လၢပှၤကညီ manage တသ့ဘၣ်နီၤ, အဝဲန့ၣ်တၢ်ထူၣ်ဖီတစဲးတမှဲၤဖိလီၤမး တၢ်အ့ၣ်လိာ်ကဲထီၣ်နီၤ, အဃိသတးန့ၣ်နီၤ, အဝဲန့ၣ် တလိၣ်ဝဲဒၣ်ပပံးဝဲဒၣ်ပှၤသးစၢ်ဘၣ်, တလိၣ်လၢပတဲလၢ ပှၤသးစၢ်ဒ်အံၤမၤဘၣ်ဘၣ် ပတဒုးထူလၢပီဘၣ်, တၢ်န့ၣ်ခီန့ၣ် ကမၣ်နီၤ, ကမၣ်ဘၣ်မနုၤဃိလဲၣ်နီၤ, တၢ်မ့ၢ်ကဲထီၣ်ဒ်အံၤန့ၣ် ဒ်သိးသုတကဲထီၣ်အဂီၢ်န့ၣ် ပဘၣ်မၤဒ်လဲၣ်, ပသ့ၣ်ညါလီၤ, တၢ်လၢပှၤပြၢလိာ်သးန့ၣ် ခံခီယၢ်ပၤန့ၣ် သးသဟီၣ်ဆူၣ်လီၤနီၤ, heated moment နီၤ, လၢန့ၣ်ပၤန့ၣ် သးတမံကအိၣ်လီၤ, လၢအံၤပၤနာ်က့ သးတမံကအိၣ်လီၤနီၤ, ဒီးတၢခံသၢန့ၣ်နီၤ, ဒ်န့ၣ်အဆၢကတီၢ်န့ၣ် တၢ်အ့ၣ်လိာ်န့ၣ် ကဲထီၣ်ဝဲဒၣ်ညီဒိၣ်မးနီၤ, ညီဒိၣ်မး တမ့ၢ်ထဲလၢသးစၢ်အကျါဘၣ်, သးပှၢ်အကျါနာ်က့ ကဲထီၣ်သ့လီၤနီၤ, ပှၤဟီၣ်ခိၣ်ဖိအ nature နီၤ, ဖိသၣ်အကျါနာ်က့ ကဲထီၣ်သ့လီၤ, ဘၣ်ဆၣ်ဒီးနီၤ အဝဲန့ၣ် ပထံၣ်လံနီၤ, အဝဲန့ၣ်တၢ်အ့ၣ်လိာ်ကဲထီၣ်ဝဲဒၣ်လၢကလုာ်ဂၤဒီးပှၤကညီတမ့ၢ်ဝဲဒၣ်ပှၤကညီကဒဲကဒဲဘၣ်နီၤ, ဘၣ်ဆၣ်ဒီးနီၤ, တမ့ၢ်လၢပှၤကညီအ့ၣ်လိာ်သးဘၣ်အဃိန့ၣ် တမ့ၢ်လၢပဘၣ်သးခုစ့ၢ်ကီးဘၣ်နီၤ, ဘၣ်မနုၤဃိလဲၣ်နီၤ, ပအိၣ်ဝဲဒၣ်လၢ ထံဒိၣ်ကီၢ်လဲၢ် ပအိၣ်ဝဲဒၣ်ဒီးကလုာ်ဂၤအကျါ, ဒီးပကဘၣ်ပာ်ဖျါထီၣ်ဝဲဒၣ်လၢပမ့ၢ်ဝဲဒၣ်ကလုာ်တကလုာ်လၢ အအိၣ်ဒီးတၢ်သ့တၢ်ဘၣ်လၢအဝဲန့ၣ် ပ manage လိာ်သးသ့မ့ၢ်နီၤ, ပမ့ၢ်မၤဒ်အံၤန့ၣ် လၢခံအံၤန့ၣ် ပှၤတဟဲမၤဃုာ်စ့ၢ်ကီးဘၣ်ဘၣ် မ့ၢ်ဧါနီၤ, အဃိသတးန့ၣ် ပကဘၣ်အိၣ်ဝဲဒၣ်သ့သ့ဘၣ်ဘၣ်လၢပှၤကျါ, အဃိသတးန့ၣ် တၢ်ဒ်အံၤန့ၣ်နီၤ, အရ့ဒိၣ်ဝဲဒၣ်လၢ management နီၤ, အဝဲန့ၣ် အရ့ဒိၣ်ဝဲဒၣ်လၢ management ဒီးခဲမုၢ်ဆ့ၣ်မးန့ၣ်နီၤ, ယကွဲမုာ်ဝဲဒၣ်သရၣ်မုၣ်တဂၤလၢကတဲပၠးအါထီၣ်နီၤ, နာ်က့ ယအဲၣ်ဒိးတဲဒၣ်လၢယတၢ်ထံၣ်န့ၣ်နီၤ, အဆိကတၢၢ်န့ၣ်နီၤ, ပမ့ၢ်မၤဝဲဒၣ်တၢ်ဒ်အံၤန့ၣ်နီၤ, ပကဘၣ်ပာ်ဖျါထီၣ်ဝဲဒၣ်လၢပ manage ဝဲဒၣ်န့ၣ်နီၤ, ဒီးအဝဲန့ၣ် တလိၣ်ပပျံၤပှၤဂၤဘၣ်နီၤ, ပကဘၣ်ပာ်ဖျါထီၣ်ဝဲဒၣ်လၢ ပရဲၣ်ကျဲၤဒၣ်သ့နီၤ, ပာ်လီၤဝဲဒၣ်အဝဲန့ၣ် ပသ့ၣ်ညါလီၤ သးစၢ်သ့ၣ်တဖၣ်န့ၣ် တၢ်ဒ်ကဲထီၣ်ကညီလီၤ. အဃိသတးန့ၣ် ပာ်လီၤဒၣ်ဘံၣ်ဘၢသ့ၣ်တဖၣ် security သ့ၣ်တဖၣ်နီၤ, လၢပှၤကညီတဝၢအကျါကွၢ် ပှၤလၢအဝဲန့ၣ် အသးပှၢ်ထီၣ် ပှၤလၢအဝဲန့ၣ် အကလုာ်ဒိၣ်ကထါသွါတစဲးဒီး manage သူၣ်ဘီၣ်သးစၢ်သ့ၣ်န့ၣ် ပာ်လီၤလၢကြီဃၢၤကြီထံၣ်နီၤ, မၢကွၢ်ထွဲနီၤ, ပှၤမ့ၢ်တဲအါတၢ်မနုၤမတၤန့ၣ် လဲၤပဲာ်အီၤတဘျီဃီနီၤ, တဲတသ့ဘၣ်နီၤ, တဲအါလိာ်သးတၢ်တသ့ဘၣ်, မ့ၢ်တၢ်တဲအါတၢ်န့ၣ် ဟးထီၣ်လၢကြီချၢနီၤ, မ့ၢ်ဝံၤန့ၣ်နီၤ မၤပလီၢ်ပာ်ဝဲဒၣ်ပလံးနီၤ, ပလံးန့ၣ်နီၤ ကွဲမုာ်ပာ်ပလံးတဂၤနီၤ, မၢဟဲရီပာ်နီၤ, တဲခံသၢတၢ်မ့ၢ်ကဲထီၣ်န့ၣ်ကီးနီၤ, ဖဲလၢယကွၢ်ဝဲဒၣ်နီၤ အဝဲန့ၣ် ယအိၣ်ဖဲန့ၣ်အဆၢကတီၢ်မ့ၢ်နီၤ, တၢ်တဖၣ်အံၤကဲထီၣ်ဆၢကတီၢ်န့ၣ်နီၤ, ယအိၣ်ဝဲဒၣ်ဖဲန့ၣ်လီၤ ယဆၢထၢၣ်န့ၣ်နီၤ ယဖုသ့ၣ်ပျီၢ်သံနီၤ, ယတၢ်ဘၣ်ယိၣ်န့ၣ်နီၤ ပှၤထိဖိဝဲဒၣ်နီၤ တၢ်ဖးဝါမုၢ်ကဟၢ အဝဲန့ၣ် Arab မ့ၢ်နီၤ, အဝဲန့ၣ်အကၤဆ့ကၤဖးဝါမုၢ်ကဂၤနီၤ, ဒီးမ့မ့ၢ်ဒၣ်လဲာ်အတၢ်ကမၣ်ကယၢၢ်နီၤ, မ့မ့ၢ်ဒၣ်လဲာ်လၢအဝဲတဲအါတၢ်အဃိန့ၣ်နီၤ ပှၤပှ့ၤထီၣ်ဒီးပှၤယါအီၤဒၣ်လဲာ်နီၤ, သုယါအီၤန့ၣ်နီၤ ကဲက့ၤသုတၢ်ကမၣ်လီၤ. ဘၣ်မနုၤဃိလဲၣ် တၢ်စုဆူၣ်ခီၣ်တကးန့ၣ် zero tolerance နီၤ, ထံကီၢ်တဘ့ၣ်န့ၣ် zero tolerance နီၤ, အဝဲန့ၣ်ပှၤတဲသုဒ်လဲၣ်ဒ်လဲၣ် သုမ့ၢ်လဲၤယါဘၣ်ပှၤခိၣ်စၢ်န့ၣ် ကဲထီၣ်သုတၢ်ကမၣ်ခဲလၢာ်နီၤ. အဃိသတးန့ၣ် ယဖုၣ်ညါဘၣ်ယိၣ်ဝဲဒၣ်လၢ ပှၤတဂၤမ့ၢ်သံဘၣ်ဖုးန့ၣ်နီၤ တၢ်မူန့ၣ်ကဖးဒိၣ်နီၤ. အဃိသတးန့ၣ်နီၤ အဝဲန့ၣ် တဘၣ်ပာ်လၢအတစဲးတမှဲးဖိတဂ့ၤနီၤ. ဘၣ်မနုၤဃိလဲၣ်နီၤ နၢ်ထူတထံၣ်ယၤထူတထံၣ် မ့ၢ်ဘၣ်န့ၣ်လၢအဆိန့ၣ် ပှၤတဂၤသံသ့နီၤ. အဃိသတးန့ၣ် ပှၤတဂၤသံဝဲန့ၣ် နလဲၤထီၣ်လၢခီၣ်ဒီး နမ့ၢ်တဲလၢ အိၣ်ဒီးအတဲအါဘၣ် တဲလၢပှၤကညီအဝဲန့ၣ် ထူဘီတသ့ဘၣ်ဒ်ဒ်ဘၣ်န့ၣ် ယၢကခဲနၤတခဲဘၣ် ယၢကထံၣ်လီၤ နသုမၤသံတၢ်နီၤ. အဃိသတးန့ၣ်နီၤ သးစၢ်သ့ၣ်တဖၣ်နီၤ ပလီၢ်သုသးအခါဆူညါန့ၣ်နီၤ ပလီၢ်သုသး အဝဲန့ၣ် ပှၤလၢတဲအါတၢ်ဒ်ဒ်ဘၣ်သ့ၣ်န့ၣ် ကအိၣ်လီၤ ကဆဲးခွဲးသ့န့ၣ် ကအိၣ်လီၤနီၤ. ဒီးသုသးကပှံၤထီၣ်န့ၣ်မ့ၢ် ဘၣ်ဆၣ်ဒီးထံဆိဝဲဒၣ်လၢအထီနီၤ ဟးသဒါကွံာ်နီၤ. ပှၤလၢအမၤပှံၤထီၣ်သုသးန့ၣ် ဟးသဒါကွံာ်နီၤ. တလိၣ်လဲၤယါအခိၣ်ဘၣ် တလိၣ်လဲၤမၤဘၣ် ဘၣ်မနုၤဃိလဲၣ်နီၤ. တၢ်မ့ၢ်ကဲထီၣ်အဒိၣ်အမုၢ်လၢပှၤတဂၤဂၤဘၣ်ဒိမဲာ်ချံဘျီၣ်စုကၤခီၣ်ကၤန့ၣ် နတၢ်ကမၣ်ကဲထီၣ်ဂ့ၤလဲၣ်လဲၣ်လီၤ. အဝဲတဲအမုၢ်ကတစဲးတမှဲးန့ၣ် မတၤမးတခဲလၢာ်ဘၣ်နီၤ. အဃိသတးန့ၣ် သးပှၢ်သ့ၣ်တဖၣ်စ့ၢ်ကီးနီၤ ကဘၣ်မၤစၢၤဒၣ်သးစၢ်နီၤ ကဘၣ်အိၣ်လၢကျါ ကဘၣ်ကျဲးစၢးဖီၣ်န့ၢ်ဒၣ်နီၤ. ဖဲန့ၣ်န့ၣ် ယလဲၤခါန့ၣ် ယတထံၣ်ဝဲဒၣ် မ့ၢ် security အိၣ်ဧါတအိၣ်ဧါ ယတသ့ၣ်ညါဘၣ်နီၤ. ပှၤလၢအကဲစၢၤ security လၢဟးဆဲးကွၢ်ဒၣ်နီၤ ဒ်သိးပှၤနုာ်လီၤလၢ ground ပူၤမနုၤမတၤသ့ၣ် ဒ်န့ၣ်သ့ၣ်ဒီး အဝဲန့ၣ် အတဲစၢၤအိၣ်တအိၣ်ဧါ ယတသ့ၣ်ညါဘၣ်နီၤ. ဘၣ်ဆၣ်ဒီး အဝဲန့ၣ်ကဲဒၣ်တၢ်ကဲထီၣ်သးနီၤ, ဒီးပကဘၣ်မၤလိန့ၢ်တၢ်နီၤ, ပကဘၣ်မၤလိန့ၢ်တၢ်, ပမ့ၢ်ပာ်ဒ့ၣ်ပာ်ကမၣ်လိာ်သးဒ်အံၤဒ်န့ၣ်ဒီး ပမ့ၢ်တမၤလိတၢ်နီတမံၤ ပမ့ၢ်တဆီတလဲအီၤဒ်န့ၣ် it's nothing အခီပညီတအိၣ်ဘၣ်. ခါဆူညါနာ်က့ ကကဲထီၣ်ကအံၤသ့လီၤနီၤ. ခဲအံၤန့ၣ် တၢတထံၣ်န့ၣ် ပမ့ၢ်မၤဝဲဒၣ်မူပွဲဝံၤဒ်အံၤန့ၣ် ပဘၣ်သ့ၣ်ညါဝဲဒၣ်လၢတၢ်ဒ်အံၤန့ၣ် ကဲထီၣ်ဝဲဒၣ်သ့ အလါလၢ်အိၣ်, အဃိသတးန့ၣ် ဒ်သိးသုတကဲထီၣ်အဂီၢ်န့ၣ် ပကဘၣ်မၤဒ်လဲၣ်, ပကဘၣ်ရဲၣ်ကျဲၤဒ်လဲၣ်, ပကဘၣ်ပာ်လီၤ security, ပဘၣ်ပာ်လီၤ guard, ပဘၣ်ကိးဃာ်ပလံးလၢအဘူးတံၢ်ကတၢၢ်နီၤ, အန့ၣ်မးန့ၣ်နီၤ ပကဘၣ်ကၢၤဝဲဒၣ်သးစၢ်သ့ၣ်တဖၣ်အံၤနီၤ, သူၣ်ဘီၣ်သးစၢ်ဒီးအသူၣ်ဆူၣ်သးဆူၣ်နီၤ, ဒ်န့ၣ်အသိးမ့ၢ်နီၤ, အဝဲန့ၣ်လၢကလုာ်ဂၤအမဲာ်ညါန့ၣ်နီၤ ပကဘၣ်ပာ်ဖျါဒၣ်လၢပအိၣ်ဒီးတၢ်သ့တၢ်ဘၣ်လၢပ manage တၢ်သ့မ့ၢ်နီၤ, အဝဲန့ၣ်သုတဘၣ်ဒိဝဲဒၣ်ပပှၤတဝၢတဂ့ၤနီၤ, ပကအိၣ်ဝဲဒၣ်လၢပှၤကလုာ်ဂၤအကျါလၢ အစိၤစိၤလီၤ. ဘၣ်မနုၤဃိလဲၣ် ပအိၣ်လၢအမဲရကၤဝဲအံၤ တအိၣ်ထဲအဝဲန့ၣ် ပှၤကညီတကလုာ်ဘၣ်န့ၣ် သုသ့ၣ်ညါလီၤနီၤ, ကလုာ်ဒူၣ်လၢဟီၣ်ခိၣ်ဒီဘ့ၣ်အိၣ်ဝဲဒၣ်ခဲလၢာ်ခဲဆ့နီၤ, အဃိသတးန့ၣ်နီၤ အဝဲန့ၣ် ပတအဲၣ်ဒိးဝဲဒၣ်လၢပှၤထံၣ်ဆံးပှၤဘၣ်, ပတအဲၣ်ဒိးလၢပှၤထံၣ်ပှၤလၢပ manage တၢ်တသ့ဘၣ်, ပတအဲၣ်ဒိးလၢပှၤထံၣ်ပှၤလၢပတၢ်သ့တၢ်ဘၣ်ထဲန့ၣ်ဖိမးတအိၣ်ဘၣ်နီၤ, အဃိသတးန့ၣ် တချုးဒ်လၢပပာ်ဒ့ၣ်ပာ်ကမၣ်လိာ်သးန့ၣ် ဟံးန့ၢ်ဆိဝဲဒၣ်တၢ်မၤလိနီၤ, မ့ၢ်ဝံၤဆီတလဲက့ၤနီၤ, ယထံၣ်ဒၣ်သူၣ်ဘီၣ်သးစၢ်သ့ၣ်တဖၣ်သူၣ်ဆူၣ်သးဂဲၤနီၤ, မၤတၢ်လၢအဂ့ၤကတၢၢ်စ့ၢ်ကီးလီၤနီၤ, ယထံၣ်ဝဲဒၣ်လၢအဝဲန့ၣ် ပဟးထၢသူၣ်မၤဘူၣ်စ့ၢ်ကီး အဝဲသ့ၣ်သးအိၣ်ဟ့ၣ်လီၤဝဲစ့ၢ်ကီးလီၤနီၤ, တနီၤနီၤန့ၣ်အီၤဒ်န့ၣ် အဟဲဒီးမိၢ်ပၢ်သ့ၣ် သူၣ်မၤဘူၣ်, သူၣ်မၤဘူၣ်န့ၣ်မ့ၢ်အကအိၣ်ပှ့ၤဘၣ် ကန့ၣ်သ့ၣ်ကအိၣ်နီၤ, တၢ်ခါန့ၣ်အီၤဒ်ပနၢ်ပၢၢ်လီၤ, အဃိသတးန့ၣ်နီၤ ပတအဲၣ်ဒိးဝဲဒၣ်လၢသးစၢ်အဝဲန့ၣ် အသးတဟီၣ်လီၤစၢ်ဝဲဒၣ်လၢ တၢ်ဟူးတၢ်ဂဲၤဒံးဘၣ်နီၤ, ဘၣ်မနုၤဃိလဲၣ် အဝဲသ့ၣ်တၢ်ဟူးတၢ်ဂဲၤန့ၣ်နီၤ ဟဲကိးဖှိၣ်စ့ၢ်ကီးဝဲဒၣ်သးပှၢ်သ့ၣ်တဖၣ်နီၤ, ဖဲလၢပှၤထူးပှၤဆၢကတီၢ်န့ၣ် သးပှၢ်သ့ၣ်မ့ၢ်ဂ့ၤနီၤ, ပှၤမုၢ်လံၢ်မုၢ်ပှၢ်ပဝဲသ့ၣ်တဖၣ် ပဟးထံၣ်ဘၣ်လိာ်က့ၤသး ပတဲသကိးဘၣ်တၢ်နီၤ, ဒ်န့ၣ်အသိးတၢ်ဟူးတၢ်ဂဲၤဝဲအံၤ အမိၢ်လံၢ်မိၢ်ပှၢ်န့ၣ်နီၤ မ့ၢ်ဝဲဒၣ်လၢ တၢ်ကဒုးအိၣ်ထီၣ်ဝဲဒၣ်ကညီဝဲၤဒၢရူၢ်နီၤ, လၢဒုးအိၣ်ထီၣ်တ့ၢ်လံဧါနီၤ, ကစဲးမၤဝဲဒၣ်ဒီး တၢ်လိၣ်တၢ်လဲသ့ၣ်တဖၣ်မ့ၢ်နီၤ, အဃိသတးန့ၣ် တၢ်ကဲဘျုးအိၣ်လီၤမ့ၢ်နီၤ, တၢ်ကဲဘျုးအိၣ်လၢသးစၢ်သ့ၣ်တဖၣ် တၢ်ဖံးတၢ်မၤအဖီခိၣ်န့ၣ် ကဲဘျုးဒၣ်ပှၤတဝၢလီၤ. ဘၣ်ဆၣ်ဒီးနီၤ တၢ်ဂံၢ်စၢ်ဘါစၢ်လၢအကဲထီၣ်ဝဲအံၤန့ၣ်နီၤ ပကဘၣ်ဘှီ ပကဘၣ်ဟံးန့ၢ်ဒၣ်တၢ်ကွၢ်လိမ့ၢ်နီၤ, အဝဲဟီဒ်န့ၣ်နီၤ မ့ၢ်ဝဲဒၣ်ယတၢ်ဝဲန့ၣ် ယတၢ်ထံၣ်လီၤမ့ၢ်နီၤ, အဃိသတးန့ၣ် သုထံၣ်လၢဒ်လဲၣ်အီၤဒ်န့ၣ်နီၤ, သုထံၣ်ဒ်လဲၣ်အီၤဒ်န့ၣ် သုတဲမ့ၢ်နီၤ, လီၤမဲာ်ဆှးလၢပှၤကီၢ်နီၤ, လီၤမဲာ်ဆှးနာ်က့သ့ၣ် အဝဲန့ၣ်တမ့ၢ်ထဲလၢပှၤကညီအကျါန့ၣ် တၢ်ဒ်အံၤကဲထီၣ်ဘၣ်မ့ၢ်နီၤ, ကလုာ်ဂၤအကျါနာ်က့ကဲထီၣ်လီၤ, ဘၣ်ဆၣ်ဒီးတမံၤအီၤန့ၣ် အဝဲသ့ၣ် manage ဝဲဒၣ်မ့ၢ်ဧါ, ပာ်လီၤ security ပာ်လီၤပလံးနီၤ, ပာ်လီၤဝဲဒၣ်ပလံးသ့ၣ်မတၤသ့ၣ်နီၤ, အဃိသတးန့ၣ် ခါဆူညါန့ၣ် ပအဲၣ်ဒိးလၢသးစၢ်သ့ၣ်တဖၣ်ဟဲထူဘီဒံနီၤ, ပအဲၣ်ဒိးလၢအဝဲသ့ၣ်တဖၣ် ကဟဲပာ်ဖျါထီၣ်တၢ်ဟူးတၢ်ဂဲၤနီၤ, လၢအဒုး ထိၣ်ဃူထိၣ်ဖိးစ့ၢ်ကီးဝဲဒၣ်အဝဲန့ၣ် ပှၤတဝၢမ့ၢ်နီၤ, အဃိသတးန့ၣ် တဘျီညါအံၤန့ၣ် ပတတဲလၢပာ်ဒ့ၣ်ပာ်ကမၣ်လိာ်သးဘၣ်နီၤ, မ့ၢ်ဒၣ်လၢဟ့ၣ်ခီဟ့ၣ်နီၤသုတၢ်ကဲထီၣ်ဒ်အံၤန့ၣ် ပကဘၣ်ပလီၢ်သးနီၤ, ဘၣ်မနုၤဃိလဲၣ် ဘၣ်ဒိက့ၤပှၤလၢအဒိၣ်အမုၢ်သ့နီၤ, အဃိသတးန့ၣ် ပကဘၣ်အဝဲန့ၣ် မၤလိန့ၢ်တၢ်မ့ၢ်နီၤ, ဒီးသးစၢ်သ့ၣ်တဖၣ်စ့ၢ်ကီးနီၤ, ယအဲၣ်ဒိးဟ့ၣ်ကူၣ်ဟ့ၣ်ဖးသုဒ်န့ၣ်နီၤ, သုမ့ၢ်ထံၣ်လၢအဂ့ၤဒီးဟံးန့ၢ်ဒီး ဆိကမိၣ်လၢအဂ့ၤလီၤ, ဘၣ်မနုၤဃိလဲၣ်နီၤ, အဝဲန့ၣ် ယတအဲၣ်ဒိးဝဲတၢ်လီၤဆံးလီၤစှၤအိၣ်ထီၣ်ဝဲဒၣ်လၢ အဝဲန့ၣ် ပပှၤကလုာ်ကျါဘၣ်နီၤ, လၢအဝဲန့ၣ် ထံလီၢ်ကီၢ်ပူၤအီၤဒ်အိၣ်ဝဲဒၣ်လၢပ NCA ခိၣ်နၢ်နီၤ, ဒီးလီၤမုၢ်လီၤဖးလံနီၤ, အဃိသတးန့ၣ် ပဟဲအိၣ်လၢကီၢ်ချၢမ့ၢ်မၤကဒီးလၢ သးစၢ်တက့ၢ်နီၤ, သးပှၢ်တက့ၢ်အီၤဒ်န့ၣ် အဝဲန့ၣ် ကမၤလၢာ်ကၠီပျီလီၤ, အဃိသတးန့ၣ် ခဲအံၤန့ၣ် သးစၢ်န့ၣ် မၤတၢ်န့ၣ် သးပှၢ်ကဘၣ်ဆီၣ်ထွဲဝဲ ကဘၣ်နဲၣ်ကျဲဝဲ ကဘၣ် guide ဝဲဒၣ်မ့ၢ်အါတစဲးမ့ၢ်နီၤ, အလိၣ်ဝဲဒၣ်တခါန့ၣ်နီၤ, အဝဲန့ၣ်နီၤ မ့ၢ်ဝဲဒၣ်တၢ်ဒုးသ့ၣ်ညါနီၤ. Okay နီၤ, တၢ်ဘျုးဒိၣ်မးနီၤ, ခဲမုၢ်ဆ့ၣ်အီၤဒ်န့ၣ် ကကွဲးမုာ်ဝဲဒၣ်သရၣ်မုၣ်တဂၤလၢအဝဲကတဲပျါဝဲဒၣ်နီၤ, ဘၣ်မနုၤဃိလဲၣ် ယလဲၤဝဲဒၣ်အဝဲမၤဝဲဒၣ်အဝဲန့ၣ် တၢ်ထူပြၢဘီန့ၣ်မ့ၢ်နီၤ, အလဲၤသးဘၣ်ဘျီးဘၣ်ဒါနီၤ, တၢ်အ့ၣ်လိာ်ဆိးက့တအိၣ်ဘၣ် တၢ်ခဲလၢာ်ခဲဆ့န့ၣ်နီၤ, ဘျ့ဘျ့ဆှီဆှီမ့ၢ်နီၤ, အဃိသတးန့ၣ် ယအဲၣ်ဒိးဝဲဒၣ်လၢအဝဲန့ၣ် သူၣ်ဘီၣ်သးစၢ်မ့ၢ်ဂ့ၤ, ပှၤတဝၢအဂၤမ့ၢ်ဂ့ၤနီၤ, အဲၣ်ဒိးဟံးန့ၢ်ဝဲဒၣ်တၢ်မၤလိမၤဒိးနီၤ, ဒ်သိးခါဆူညါန့ၣ် ပမ့ၢ်မၤလၢပပှၤတဝၢပူၤန့ၣ်မ့ၢ်နီၤ, တၢ်လီၤဖျဲၣ်လီၤဟိဒ်န့ၣ် ဒီးတၢ်ဂံၢ်ဆံးဘါစၢ်ဒ်န့ၣ် သုတအိၣ်ထီၣ်တဂ့ၤမ့ၢ်နီၤ, ပကဘၣ်မၤဒီး မ့ၢ်သ့န့ၣ် ပကဘၣ်ပာ်လီၤစ့ၢ်ကီးဝဲဒၣ်ပှၤတဂၤလၢ ကဟံးစုကွၢ်မဲာ်ဒၣ်ကလုာ်ဂၤမ့ၢ်နီၤ, အဃိသတးန့ၣ် တဘၣ်တဲလၢ ကလုာ်ဂၤဒ်အံၤဒ်ဘၣ်ဒီးအဝဲန့ၣ်တဂ့ၤ, တၢ်ဝဲန့ၣ်တၢ်ကတိၤသ့ၣ်တဖၣ်န့ၣ်နီၤ, မၤဆံးလီၤစှၤလီၤဝဲဒၣ်နလုၢ်နပှ့ၤနီၤ, ကဲဒၣ်ဒ်သိးနတၢ်ထံၣ်အံၤမ့ၢ်နီၤ, နမ့ၢ်မၤမူအပွဲအိၣ်ဒ်န့ၣ် ပာ်လီၤဝဲဒၣ်ပှၤလၢအသ့စံးသ့ကတိၤတဂၤလၢကဟံးစုကွၢ်မဲာ်ဒၣ် ကလုာ်ဂၤလၢအဟဲဝဲဒၣ်နီၤ, ဘၣ်မနုၤဃိလဲၣ် ဖဲလၢယဟးထၢတိၢ်မၤဘူၣ်ခါန့ၣ် ကလုာ်ဂၤလၢအဟဲဝဲန့ၣ် အထၢနုာ်ဝဲက့ၤနီၤ, အဃိသတးန့ၣ် သူၣ်အိၣ်သးအိၣ်ဝဲက့ၤနီၤ, အဃိသတးန့ၣ် သုတကဲထီၣ်ဝဲဒၣ်နီၤ, အဝဲန့ၣ် သုတကဲထီၣ်ဝဲဒၣ်လၢအဝဲန့ၣ် တၢ်ဒူၣ်တၢ်ဆၢလၢပကျါမ့ၢ်ဂ့ၤဒီးကလုာ်ဂၤကျါမ့ၢ်ဂ့ၤတဂ့ၤနီၤ, ပဘၣ်နၢ်ပၢၢ် တၢ်ဒူၣ်တၢ်ဆၢဒ်အဃိန့ၣ် လၢကီၢ်ပယီၤပူၤန့ၣ်နီၤ ကလုာ်ဒူၣ်နီၤ ပယီၤသုးမီၤစိရိၤနီၤ ပယီၤကလုာ်ဒူၣ်ဒိၣ်စိသးဒ်တဖၣ်န့ၣ် တဒုးလဲၤထီၣ်လဲၤထီနီတမံၤဘၣ်နီၤ. ဒီးပဟဲအိၣ်လၢထံဒိၣ်ကီၢ်လဲၢ်န့ၣ် တဘၣ်ပာ်ဝဲဒၣ်ကလုာ်ဒူၣ်ဆၢတဂ့ၤနီၤ, သ့ရ့ဒီးကလုာ်ဂၤသ့သ့ဘၣ်ဘၣ်နီၤ, ပာ်လီၤဝဲဒၣ်ပှၤ ဒီးတၢ်ဒ်မ့ၢ်ကဲထီၣ်န့ၣ်နီၤ မ့ၢ်သ့န့ၣ်မ့ၢ်နီၤ တၢ်ဒ်မ့ၢ်ကဲထီၣ်န့ၣ် သုကဘၣ်လဲၤဃုသ့လဲၤတဲသကိးတၢ်ဒီးအဝဲန့ၣ်ကလုာ်ဂၤ community စ့ၢ်ကီးနီၤ, ဒီးဃ့ကညးမ့ၢ်နီၤ, တၢ်ကဲထီၣ်ဒ်ပတပာ်သူၣ်ပာ်သးဘၣ် သူၣ်ဘီၣ်သးစၢ်ဒ်ဆၢကတီၢ်မ့ၢ်နီၤ ကဲထီၣ်သတူၢ်ကလာ်ပဃ့ကညးနီၤ, ခါဆူညါန့ၣ် ဒ်သိးပကမၤသကိးတၢ်ဒ်နီၤ, ဒီးတၢ်ဂ့ၢ်ကီဒ်န့ၣ် ပကဘှါရှဲဒ်လဲၣ်နီၤ, တၢ်ဒ်န့ၣ်ကဘၣ်အိၣ်ဝဲ အဝဲန့ၣ်ကပာ်ဖျါထီၣ်ဝဲဒၣ်လၢ ပှၤကညီတဒူၣ်အံၤန့ၣ်နီၤ သ့ပၢဆှၢရဲၣ်ကျဲၤတၢ်မ့ၢ်နီၤ, အဝဲန့ၣ်အီၤဒ်န့ၣ်တၢ်ထံၣ်မ့ၢ်နီၤ. Are they called police နီၤ, ယဆိကမိၣ်ယတထံၣ်ဝဲဒၣ်ပလံးဟဲနီတဂၤဘၣ်နီၤ, ပလံးမ့ၢ်ဟဲဒ်န့ၣ် အဝဲ ဘၣ်သ့ၣ်သ့ၣ်တၢ်မူတၢ်ရၤထီၣ်သ့နီၤ, ဘၣ်မနုၤဃိလဲၣ် အဝဲန့ၣ် ယနၢ်ဟူစ့ၢ်ကီးလၢပှၤကညီအကျါန့ၣ် အခိၣ်သးဃံတဲာ်တဂၤယ့ၣ်နီၤ, ဒီးအဝဲန့ၣ်သးစၢ်မုၣ်တဂၤန့ၣ် အဝဲလဲၤကၢၤဝဲဒၣ်နီၤ ပှၤထူတ့ၢ်တဂၤန့ၣ် ဆိကမိၣ်ဒ်ပှၤထူနၤလၢခီၣ်ဖံးတခါန့ၣ်ဒီး ယတဲတဘူၣ်ဘၣ်နီၤ, အဝဲန့ၣ်ပှၤတဂၤလၢအဝဲန့ၣ် ကးဆ့ကၤပၤဖးဝါမုၢ်ကဲတဂၤအံၤန့ၣ် ဆ့ကၤဖးဝါတဂၤန့ၣ် ဆိကမိၣ်န့ၣ် အသွံၣ်လီၤဖးအါညါနီၤ, ဆိကမိၣ်အဘ့ၣ်အကုကဘၣ်တဲာ်ဒၣ်ဟီနီၤ, အဃိသတးန့ၣ် ပတဲလၢအဝဲတဲအါဒၣ်အဃိန့ၣ် ပယါအီၤကန့ၣ်တဘၣ်ဘၣ်မ့ၢ်နီၤ, ပဘၣ်သ့ၣ်ညါလီၤထံကီၢ်ဝဲအံၤန့ၣ် အိၣ်ဒီးတၢ်သိၣ်တၢ်သီတၢ်ဘျၢ ပှၤတဲအါအဃိန့ၣ် မ့ၢ်လဲၤယါပှၤညီန့ၣ်န့ၣ် ပှၤလၢအစုတုၤလီၤတဂၤန့ၣ် အတၢ်ကမၣ်လီၤမ့ၢ်နီၤ, အကဲထီၣ်က့ၤသးကန့ၣ် အဃိသတးန့ၣ် အိၣ်ဒၣ်ဟ့ၣ်ကူၣ်ဟ့ၣ်ဖး ဟ့ၣ်ဒုးသ့ၣ်ညါက့ၤသုလီၤနီၤ, ဆဲမုၢ်လၢ်လၢကကဲကဲဘျုးကဲဖှိၣ်မ့ၢ်နီၤ, ဒီးသးစၢ်သ့ၣ်တဖၣ် တဘၣ်တ့စၢ်လီၤသးတဟီၣ်တဂ့ၤနီၤ, ဒီးသးပှၢ်တဖၣ်စ့ၢ်ကီးနီၤ ပကဘၣ်မၤဂ့ၤထီၣ်စ့ၢ်ကီးဒၣ် ပတၢ် management မ့ၢ်နီၤ, ဘၣ်မနုၤဃိလဲၣ် ပအဲၣ်ဒိးသးစၢ်တၢ်ဟူးတၢ်ဂဲၤဒီး ပအဲၣ်ဒိးမၤသိၣ်မၤမူမၤတီၢ်ဘၣ်ဆၣ်ဒီး ပမ့ၢ်တ manage မူနီၢ်ဘၣ်ဒီး အဝဲသ့ၣ် မ့ၢ်လဲၤကမိၣ်ကမၣ်ဒ်ဒီး အဝဲန့ၣ် ပဘၣ်တပာ်ကမၣ်လိာ်သးဒ်န့ၣ် အဝဲန့ၣ် ကဲထီၣ်က့ၤလီၤတၢ်လီၤမုၢ်လီၤဖးလီၤမ့ၢ်နီၤ, အဃိသတးန့ၣ် အိၣ်ဒီးစဲဘၣ်ဒ်န့ၣ်လီၤ, ဆၢမုၢ်လၢ်လၢအဝဲန့ၣ် ပှၤတဝၢလၢလ့ကၢၢ်တဖၣ်သုတပှံထီၣ်ကွၢ်ယၤတဂ့ၤ, ခဲကလဲၤအီၤန့ၣ် တဒုးအီၣ်မ့ၤနီတဂၤလၢၤဘၣ်ဒီး အဝဲန့ၣ်ကမၣ်ကၠီပျီနီၤ, အဃိသတးန့ၣ် တမ့ၢ်တၢ်ပာ်ဒ့ၣ်ပာ်ကမၣ်ဘၣ်နီၤ, တၢ်ခဲအံၤမ့ၢ်ဒၣ်လီၤ အဝဲန့ၣ်တၢ်ဟ့ၣ်ကူၣ်ဟ့ၣ်ဖးလိာ်သးလီၤ. Okay နီၤ, တၢ်ဘျုးကိးဂၤဒဲးလီၤနီၤ, ဒီးခဲအံၤန့ၣ် ပကလဲၤဝဲဒၣ်လၢ တၢ်ကစီၣ်အရ့ဒိၣ်သ့ၣ်တဖၣ်လၢအကဲထီၣ်လၢထံဒိၣ်ကီၢ်လဲၢ်နီၤ, မ့ၢ်ဝံၤန့ၣ် ကီၢ်ပယီၤဒီးကညီတၢ်ကစီၣ်သ့ၣ်တဖၣ်အဃိန့ၣ် အိၣ်ခိးဒိကနၣ်ဝဲဒၣ်တၢ်ကစီၣ်ဆူညါတခါနီၤ, တဘၣ်သးပ့ၤနီၣ်ဟ့ၣ်ဂံၢ်ဘါလၢ thumbs up တဂ့ၤ, ကွဲးလီၤဒီး comment နီၤ, subscribe စ့ၢ်ကီးလၢ channel ဖီလာ်, အိၣ်ခိးဒိကနၣ်ဝဲဒၣ်တၢ်ကစီၣ်ဆူညါတခါန့ၣ်တက့ၢ်.